ကဲ ပုၢ်ဝဲၢ်ဖိလၢ အီၣ်မ့ၤမတၤဒုလဲၣ်, အီၣ်မ့ၤကၠီၣ်, လၢဒီပုၢ်ဝဲၢ်မုၣ်သၢဂၤနီၤ, ပဝဲတဖှံမိၢ်မး ပိာ်မုၣ်လဲၤလဲၣ်လီၤဒီပုၢ်ဝဲၢ်, နဲနမံၤဒ်လဲၣ်, မုၢ်ထူၣ်ဖီ, မုၢ်ထူၣ်ဖီ, မုၢ်ထူၣ်ဖီနီၤ, မုၢ်ထူၣ်ဖီ, မုၢ်ထူၣ်ဖီမံၤလၢဖိကျါ နမး, ဟါ, မုၢ်ချဲစူ, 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 အမံၤလၢမုၢ်ချဲစူနီၤ, လၢနမးမံၤယါလီၤ, သးသးစိ, သးသးစိ, မံၤလၢပိာ်ခွါန့ၣ်, သးသးစိလဲၣ်, သးသးစိနီၤ, သးသးစိ, လၢတၢ်မံၤနီၤ သးဆ့ဂၤသူသူဂၤန့ၣ်မး, ဟါ, ကၠီစိ, ကၠီစိ, အိ မံၤမုာ်လဲၤလဲၤတၢ်လွံၢ်ဂၤအံၤဒုး, အဝဲဖျၢၣ်နသ့ဧါ, အမံၤန့ၣ်, မ့ၢ်လီၤ, နီၢ်ပိၣ်လၢသ့ၣ်ကနၤ မိၢ်ဝဲကးဆိဖဲတၢ်သးဆ့ဂၤသူသူဂၤလီၤ, အမံၤယါလီၤ, တီသူ, တၢ်သးဆ့ဂၤသူမံၤလၢတီသူနီၤ, လၢအဝဲဖျၢၣ်မးသ့ၣ်ညါဒံးဧါ, ကလံၤဒၢ, ဖုကလံၤဒၢ, လဲၣ်လဲၣ်ဒ်လဲၣ်န့ၣ် သ့ၣ်ညါဝဲဒၣ် ဖုကလံၤဒၢ, ဖုကလံၤဒၢနီၤ, လဲၣ်, နၤဒုး, တကၠိၢ်ဖိဒုး, နကစီၤပၤကျီၢ်ဖးလီၤ သုသၢဂၤဒုး, နပၢ်နပၢ်, နၤဒုးထိတၢ်လီၤ, အိၣ်တဂၤဒံး ဧါ, အမါတဂၤလံ, အမါတဂၤလံနီၤ, တဲနၤဒုးနကမၤကျီၢ်ဖးခိၣ်နီၤ, လၢတၢ်ပိာ်ခိၣ်ဂၤဟီဒီး, လၢမုၢ်ချဲစိဂၤဟီဒီး, အဝၤမံၤ